ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online တခါ, အဝဲကွဲးလီၤတၢ်ကစီၣ်တခါအံၤအခိၣ်တီလၢယိၤကျိာ်, တဲဝဲဒၣ်လၢ ตม. 1 บุกรวบขอทานไทยต่างด้าว ตะลึงเจอเงินในบัญชี 1 ล้าน เงินสดกว่า 300,000 အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ဒီးတဲဝဲဒၣ်လၢယိၤပၢၤကီၢ် လဲၤဖီၣ်ဝဲဒၣ်ပှၤဃ့အီၣ်စ့လၢကျဲကပၤဒူၣ်န့ၣ် ပယီၤကိးဝဲဒၣ်လၢ သဒီစါန့ၣ်, တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ပၣ်ဃုာ်ဝဲဒၣ်ဒီးယိၤအိၣ်က့ၤ, ပၣ်ဒီးပှၤလၢအတမ့ၢ်ယိၤဘၣ်ဒီးအိၣ်က့ၤ တဲဝဲ. အဃိသတးန့ၣ် တၢ်နုာ်လီၤဖီၣ်တဘျီညါအံၤ ပှၤပၢၤကီၢ်ကမၢကမၣ်ဘၣ်အသးတဲဝဲဒၣ်, လၢအကျါတဂၤန့ၣ် အဝဲဒၣ်ထံၣ်ဝဲဒၣ်စ့လၢအလဲၤပာ်ဃာ်ဝဲဒၣ်လၢ bank အပူၤန့ၣ် တကကွဲၢ်ညါတဲဝဲဒၣ်. ပှၤတဂၤဧၢ ကဲပှၤဃ့အီၣ်စ့လီၤစ့အိၣ်တကကွဲၢ်, ဝံၤဘျီန့ၣ် စ့လၢ ဖ့ဖုးစ့ကးခိအိၣ်လၢစုလိၤန့ၣ် သၢကလီဘျဲၣ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ် တၢ်ဝဲအံၤ တၢ်လၢယိၤကီၢ်န့ၣ် တၢ်ပှၤ တနီၤနီၤတဲဝဲဒၣ်လၢ မ့ၢ်ပှၤကီၢ်တဘ့ၣ်လၢပှၤသးဂ့ၤတဲဝဲ, အဃိသတးဒီးန့ၣ်ဒီး မၤစၢၤတၢ်ဆူၣ် မၤဘူၣ်တၢ်ကဲ, ဒီးတနီၤနီၤန့ၣ်ဒီး ပှၤလၢဘၣ်တၢ်ဖီၣ်ချုးလၢအပူၤကွံာ်ပူၤကွံာ်န့ၣ်မး, ပှၤလၢဟဲဃ့အီၣ်စ့လၢယိၤကီၢ်ကကန့ၣ်န့ၣ် ဘၣ်ဘျီဘျီပၣ်ဃုာ်ဒီးတရူးမနုၤမတၤအိၣ်ဒံး, ပှၤသ့ၣ်တဖၣ်န့ၣ် ပှၤတနံၤတနံၤန့ၢ်စ့တစှၤဘၣ်, တနီၤန့ၢ်တဘျုးမၢ တနီၤန့ၢ်လၢကလးမးအိၣ်ဒံး, အဃိသတးဒီးန့ၣ် တဲဝဲဒၣ် အသုဝဲတူၢ်ဆါအသး ဟဲဃ့အီၣ်တၢ်လၢယိၤကီၢ်မုာ် တဲဝဲခီဖျိလၢယိၤန့ၣ် အသးဂ့ၤန့ၣ်လီၤ. တနီၤနီၤန့ၣ် ပထံၣ်ဘၣ်လၢဒ်သိးဒီးတရူး အဝဲအဟး ဃ့အီၣ်တၢ်လၢကျဲကပၤမၤလီၤသးကညီၤအသးသ့ၣ်တဖၣ်န့ၣ် တနီၤနီၤန့ၣ် အဝဲမုၢ်ဆါခီန့ၣ်ဒုးဃ့အီၣ်စ့မး မုၢ်နၤခီန့ၣ် လဲၤမံလၢ hotel ပှ့ၤဒိၣ်ဒိၣ်ပူၤန့ၣ် ဝံၤဘျီန့ၣ်ဒီး ကွဲဖှိၣ်လီၤအသးသၢဂၤလွံၢ်ဂၤယဲၢ်ဂၤန့ၣ် လဲၤအီၣ်တၢ်အီၣ်လၢအလုၢ်ဒိၣ်ပှ့ၤဒိၣ်, ပှၤထံၣ်ဘၣ်ဝဲဒၣ်ကကန့ၣ်အိၣ်စ့ၢ်ကီး, အဃိဒၣ်ပှၤလဲၤဖီၣ် ပှၤနီၣ်က့ၤလၢအထံကီၢ်မ့ၢ်မၤက့ၤဝဲကလဲၣ်ဒုးတဲတဘၣ်ဘၣ်, အအံၤတဝီအံၤလၢအသီတဒူၣ် ပၢၤကီၢ်လဲၤနုာ်လီၤဖီၣ်အီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲတၢ်တနံၤညါအံၤ ဖဲ 13, 12, 2024 ဖဲမုၢ်ဆါခီ 12 နၣ်ရံၣ်အမံးနံး 30 ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်ဖဲတၢ်တနံၤညါအံၤ ခီပညီဖဲ 13 သီတနံၤညါအံၤန့ၣ်ဒီး အဝဲဒၣ်ပၢၤကီၢ်န့ၣ် ကွဲးလီၤဝဲဒၣ်အသးတဘျုးဂၤညါအံၤ ယမ့ၢ်ကိးပၠး အမံၤနာ်က့ သုတသ့ၣ်ညါဘၣ်, ယဲဒၣ်နာ်က့ ယတသ့ၣ်ညါက့ဘၣ်. ပၣ်ဃုာ်ဒီးပှၤဘၣ်မူဘၣ်ဒါ ပှၤလၢ အဝဲဒၣ်မၤစၢၤပှၤလၢအဒၢးတအိၣ်လီၢ်တအိၣ်ဘၣ်သ့ၣ်တဖၣ် ကွဲးလီၤသးဒီဒူၣ်ညါ, ပၣ်ဃုာ်ဒီး ตม. စ့ၢ်ကီး တၢ်ဝဲပၣ်ဃုာ်ဒီးပှၤလၢတပၣ်ဒီးယိၤအလံာ်အုၣ်သးဘၣ်သ့ၣ်တဖၣ်, ပှၤသ့ၣ်တဖၣ်န့ၣ် ကဘၣ်အလၢ ตม. အစုပူၤမး, အသုဝဲသ့ၣ်တဖၣ်န့ၣ်ဒီး ကိးဖှိၣ်လီၤဝဲဒၣ်အသးဝံၤဘျီန့ၣ် လဲၤနုာ်လီၤဝဲဒၣ်တၢ်လီၢ်လၢဘီကီးတတီၤ, ကိးဝဲဒၣ် พื้นที่เศรษฐกิจสุขุมวิทชั้นใน ตั้งแต่แยกอโศกไปจนถึงย่านนานา အဝဲဒၣ်လဲၤနုာ်လီၤဖီၣ်ဝဲဒၣ်လၢဘီကီးဝ့ၢ်ခၢၣ်သးပူၤဆှံလီၤ. စးထီၣ်ဝဲဒၣ်လၢสุขุมวิท แยกอโศก ကျဲန့ၣ် လဲၤတုၤဝဲဒၣ်လၢနၤနၤ ပှၤလၢအိၣ်လၢဘီကီးပူၤဒုး နကိးထီၣ်ကျဲသ့ၣ်တဖၣ်အံၤသ့ၣ်ညါဝဲဒၣ်လီၤ တဲဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲဒၣ်လၢ အသုဝဲသ့ၣ်တဖၣ်လဲၤနုာ်လီၤ ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် ဟဲသးခီဖျိလၢပှၤတနီၤနီၤ လဲၤတၢၣ်ဝဲဒၣ်လၢပၢၤကီၢ်, တဲဝဲဒၣ်လၢပှၤဃ့အီၣ်ကျိၣ်ဃ့အီၣ်စ့သ့ၣ်တဖၣ်အံၤ ရးမၤနၤ တဲဝဲဒၣ်ကကန့ၣ်န့ၣ်, ဒီးတယာ်ဝဲဒၣ်ပှၤလၢအဃ့အီၣ်စ့သ့ၣ်တဖၣ်န့ၣ် တမ့ၢ်ယိၤဘၣ် တဲဝဲဒၣ်, မ့ၢ်ပှၤလၢဟဲလၢကီၢ်လၢအဂၤလီၤ. အဃိန့ၣ် တဲဝဲဒၣ် မ့ၢ်တၢ်မၤဟးဂီၤဝဲဒၣ်ယိၤ ထံကီၢ်အမဲာ်သၣ် ဖျါတဂ့ၤဘၣ်မး လၢပှၤအါဒံအါဂၤမဲာ်ညါ ဃ့ကျိၣ်ဃ့စ့တနီၤနီၤန့ၣ်ဒီး ဘၣ်ပှၤတမုာ်ဘၣ်, ဒ်န့ၣ်န့ၣ် တနီၤနီၤန့ၣ်ဒီးထၢတကုာ်လီၤ, ဃ့နစ့န့ၣ် တဘၣ်သးဒီးနထီၣ်ဒ့ၣ်ထီၣ်ကမၣ်ဒီးအီၤ ကွၢ်ပၠးနမဲာ်ခီခီ ဃ့ပၠးနစ့ခီခီ ကကန့ၣ်အိၣ်က့ၤ, အဃိန့ၣ်ဒီး တဲဝဲဒၣ်တုၤမ့ၢ်လၢပှၤတၢၣ်ဝဲဒၣ်ပၢၤကီၢ်ယဲၢ်သါကကန့ၣ်ဘျီန့ၣ်ဒီး အသုဝဲ မ့ၢ်ပှၤဘၣ်မူဘၣ်ဒါဒီး ဘၣ်လဲၤနုာ်လီၤဃိဝဲဒၣ်ကွၢ်ဝဲဒၣ်န့ၣ်, ဖဲန့ၣ်န့ၣ်ဒီး တဲဝဲဒၣ်ဖီၣ်ဝဲဒၣ်ချုးပှၤလၢအဟးဃ့အီၣ်စ့ခဲလၢာ်န့ၣ် ဃိးဂၤ အဝဲဒၣ်တၢ်ကမၣ်န့ၣ် တဲဝဲဒၣ်လၢ กระทำการอันเป็นการขอทาน တဲဝဲဒၣ်, ခီပညီန့ၣ်ဒီး ဖံးအီၣ်မၤအီၣ်တၢ်လၢဟးဃ့အီၣ်ပှၤကျိၣ်ပှၤစ့န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢတၢ်တဝီညါအံၤန့ၣ်ဒီး ပှၤဃိးဂၤအကျါန့ၣ် ဖီၣ်ချုးစ့ၢ်ကီးဝဲဒၣ်ဒီးပှၤလၢအတမ့ၢ်ယိၤဘၣ်န့ၣ် လွံၢ်ဂၤ, လွံၢ်ဂၤန့ၣ် ပၣ်ဝဲဒၣ် Cambodia ခံဂၤ, လါဝ်တဂၤ, ဒီးပယီၤတဂၤ တဲဝဲဒၣ်. ဒီးအမ့မ့ၢ်လၢတၢ်လွံၢ်ဂၤန့ၣ်ဒုးတၢ် အဝဲတမ့ၢ်ပှၤယိၤကီၢ်ဘၣ်ဒုး အတၢ်ကမၣ်န့ၣ် အါထီၣ်ကဒီးဝဲဒၣ်တကွံာ် တဲဝဲဒၣ် เป็นคนต่างด้าว เดินทางเข้ามาและอยู่ในราชอาณาจักร โดยไม่ได้รับอนุญาต และกระทำการอันเป็นการขอทาน တဲဝဲဒၣ် မ့ၢ်ပှၤလၢတမ့ၢ်ပှၤယိၤကီၢ်ဘၣ် ဟဲနုာ်လီၤဝဲဒၣ်လၢယိၤကီၢ် လၢတဘၣ်တၢ်သိၣ်တၢ်သီဘၣ် တဲဝဲဝံၤဘျီန့ၣ်ဒီး ဃ့အီၣ်ပှၤဂၤကျိၣ် ဃ့အီၣ်ပှၤဂၤစ့ အတၢ်ကမၣ်န့ၣ်လီၤ. ပှၤဖီၣ်အီၣ်ချုးဖဲန့ၣ်ဃဲကလးဝံၤဘျီန့ၣ် တဲဝဲဒၣ် လၢဃိဝဲဒၣ်ပှၤဃိးဂၤအံၤအကျါ ထံၣ်ဝဲဒၣ်လၢယိၤမုၣ်တဂၤ လၢအဟးဃ့အီၣ်စ့အကျါအံၤန့ၣ် ယိၤ တၢ်ကစီၣ်ကွဲးဝဲဒၣ် တဲဝဲ มีเงินสดที่ได้จากการขอทานเก็บสะสมไว้ที่ตัวกว่า 300,000 บาท ယိၤမုၣ်တဂၤအံၤန့ၣ် တဲဝဲပှၤဃိအလိၤအယီၢ်ဘျီန့ၣ် လၢအထၢၣ်ပူၤန့ၣ် ပှၤထံၣ်ဘၣ်ဝဲဒၣ် စ့အိၣ်ဝဲဒၣ်သၢကလီၢ်ဘျဲၣ်တဲဝဲ, စ့သၢကလီၢ်ဘျဲၣ်အံၤန့ၣ် မ့ၢ်စ့လၢအဟးဃ့အီၣ်ပှၤစ့လီၤ. မ့ၢ်ပှဲၤသီလဲၣ်ဒုးတဲတဘၣ်ဘၣ်. စ့န့ၣ်အိၣ်ဝဲဒၣ်သၢကလီၢ်ဘျဲၣ်ဝံၤဘျီန့ၣ် တကးဒံးဘၣ် တဲဝဲဒၣ်အ book bank စ့လၢအပာ်ဃာ်စ့ အလံာ်ပာ်ဃာ်စ့တဘ့ၣ်န့ၣ် ထံၣ်ဘၣ်ဝဲဒၣ်လၢအလံာ်တဘ့ၣ်ပူၤန့ၣ် စ့အိၣ်ဝဲဒၣ်လၢတကကွဲၢ်ညါန့ၣ်လီၤ. တဲဝဲဒၣ် ပှၤတဂၤဧၢ, ပဝဲဒၣ်ပစ့အိၣ်တုၤနီၢ်ကီၢ်ဧါ လၢတကကွဲၢ်ညါ, ပစ့မ့ၢ်အိၣ်လၢ bank ပူၤသၢကလးဘျဲၣ်လွံၢ်ကလးန့ၣ် ပဆ့ၣ်ကၠွသးလဲၤလူၤပှၤတဂၤ, အတၢ်အံၤန့ၣ် တကကွဲၢ်တဲဝဲဒၣ်. အဃိသတးဒီးန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ဒီး ဘၣ်ဖီၣ်ဝဲသု ပှၤတဂၤ, နလဲၤ နကဲသဒီစါဒီး နကျိၣ်စ့အိၣ်ဒိၣ်ဘၢညါ ပှၤတဂၤဧၢ ပှ့ၤဒီးပှ့ၤလီၢ်န့ၣ်လံဒီးမ့ၢ်တဲလိၤလိၤ, အဃိသတးဒီးန့ၣ်ဒီး ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ် ဘၣ်တၢ်လိာ်ဘၢလိာ်ကွီၢ်အသုဝဲသ့ၣ်တဖၣ်ဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် ယဲဒၣ်န့ၣ် မ့မ့ၢ်လၢယဲဒၣ်ယနီၢ်ကစၢ်တဂၤ ယအိၣ်လၢဘီကီးလၢညါ ယမ့ၢ်ဟးလၢကျဲကပၤန့ၣ် ပှၤဃ့အီၣ်ကျိၣ်ဃ့အီၣ်စ့ယဲ ယတဟ့ၣ်ကြီအစ့ဘၣ်, ယတဟ့ၣ်ညီနီတဘျီဘၣ် တဲညီလိၤလိၤ. အဃိသတးဒီးန့ၣ်ဒီး တၢ်ယသ့ၣ်ညါမး တၢ်လၢပှၤဃ့ကျိၣ်ဃ့စ့ယဲန့ၣ် အိၣ်မ့ၢ်အါမး တနီၤနီၤန့ၣ် အကစၢ်ဟးဃ့ဝဲဒၣ်ဒ်သိးဒီးပှၤဖီၣ်အီၣ်ချုးသ့ၣ်တဖၣ်အံၤဒီးအိၣ်, တနီၤနီၤန့ၣ် အကဲဝဲဒၣ် ပှၤမၢန့ၢ်ဆူၣ်အဟးဃ့စ့ ကကန့ၣ်တအိၣ်က့ၤ. အခီပညီပှၤသ့ၣ်တဖၣ်န့ၣ် တမ့ၢ်လၢအကစၢ်အီၣ်ဘၣ်ဝဲဒၣ်ထဲန့ၣ်တဘၣ်, ပှၤလၢအမၢအီၤသ့ၣ်တဖၣ်န့ၣ် အီၣ်ဘၣ်ဝဲဒၣ် ဂီၤခီန့ၣ် ပှၤသ့ၣ်တဖၣ်န့ၣ် ဘၣ်တၢ်ဟဲပျၢ်လီၤလံ. ပှၤဟဲပျၢ်လီၤ ကဲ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  လၢတၢ်လီၢ်ဖဲန့ၣ်တဂၤလၢန့ၣ်တဂၤလၢန့ၣ်တဂၤလၢန့ၣ်တဂၤ, ဟါခီလီၤဘျီန့ၣ် ပှၤဟဲအိၣ်န့ၢ်ကဒါက့ၤအီၤ. ပှၤသ့ၣ်တဖၣ်ဒ်အံၤန့ၣ် အိၣ်စ့ၢ်ကီး, တနီၤနီၤန့ၣ် သူဝဲဒၣ်ပှၤသးပှၢ် လဲၤပာ်လီၤဝဲဒၣ်ပှၤသးပှၢ်တဂၤန့ၣ် တမ့ၢ်ဒုးတမ့ၢ်လၢဃ့အီၣ်စ့ဘၣ်, ဘၣ်ဆၣ်နာ်က့ဒီး မၤဝဲဒၣ်ဒ်သိးဒီးလီၤသးကညီၤ, ပာ်လီၤဝဲဒၣ်ပှၤသးပှၢ်တဂၤန့ၣ် ပာ်လီၤန့ၢ်ဝဲဒၣ်ဒီးကိၣ်ဖိနီဖိမၢဝဲဒၣ်တၢ်ဆါ, ဆါကိၣ်သ့ၣ်တဖၣ်န့ၣ်, အဃိသတးဒီးပှၤဟးထီၣ်အလီၢ် ပှၤထံၣ်ဝဲဒၣ်ဒီး တၢ်သးပှၢ်တဂၤဒီးသးပှၢ်လံဒီး ဆါကိၣ်မ့ၢ်ဆါဝဲဒၣ်န့ၣ်ယၤ, ပှၤပှ့ၤစၢၤပှၤအီၣ်စၢၤကကန့ၣ်အိၣ်က့ၤ, တနီၤနီၤန့ၣ် ဃ့ထီၣ်ဟးလီၤမၢ်တကဲဘၣ်တဲနၤ ပှၤပာ်လီၤဖဲန့ၣ်ဒီးအိၣ်ဖဲန့ၣ်ဒီနံၤန့ၣ် မ့ၢ်အ့ၣ်လီၤလံဧါ မ့ၢ်ဆံၣ်လီၤလံဧါ အိၣ်ဖဲန့ၣ်န့ၣ်လီၤ. ယတဲနၤ ဃ့ထီၣ်ဟးလီၤဝဲဒၣ်တသ့ဘၣ် တၢ်တမ့ၢ် အကစၢ်မဲာ်လီၢ်ခီၣ်ခါဘၣ်, အလီၤသးကညီၤ, အလီၤသးကညီၤ, အဃိသတးဒီးန့ၣ် ယတမၤစၢၤကြီ, ယတဟ့ၣ်ကြီပှၤသ့ၣ်တဖၣ်အံၤအစ့ဘၣ် ဟဲသးခီဖျိလၢ တၢ်ဂ့ၢ်တၢ်ကျိၤကကအံၤန့ၣ်လီၤ. နမ့ၢ်ဟ့ၣ်လီၤန့ၣ် ဒ်သိးဒီးနဆီၣ်ထွဲပှၤလၢ အဝဲ နဆီၣ်ထွဲပှၤလၢ မၤတၢ်တဘၣ်ဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးပှၤလၢအဟ့ၣ်စ့သ့ၣ်တဖၣ်န့ၣ် မ့ၢ်ထံၣ်ဘၣ်တၢ်ကစီၣ်ဒ်အံၤန့ၣ်ဒုး ကဖုးဘၣ်သးစ့လီၤ. ပှၤလၢနမၤစၢၤအီၤတဂၤအံၤ, ပှၤလၢနသးကညီၤအီၤတဂၤအံၤန့ၣ် အစ့အိၣ်အါန့ၢ်ဒံးနၤပှၤတဂၤဧၢ, အဃိသတးဒီးန့ၣ် အနီၢ်ကီၢ်န့ၣ် ပှၤဟ့ၣ်ဝဲဒၣ်မ့ၢ်တအိၣ်ဘၣ်န့ၣ် ပှၤဒ်အံၤသ့ၣ်တဖၣ်တအိၣ်ဘၣ်. အခီပညီန့ၣ် ဃ့စ့ပလဲၤဃ့ဂ့ၤ ဆ့ၣ်နီၤဖဲန့ၣ်ဒီနံၤဂ့ၤ ပှၤဟ့ၣ်မ့ၢ်တအိၣ်ဘၣ်န့ၣ် ယဆိကမိၣ်သး တၢ်တလါတအိၣ်ဘၣ်, တလါတအိၣ်ဘၣ် နတၢ်ကဘၣ်ဝံထီၣ်ထၢၣ် နတၢ်ကဘၣ်ဟးတူၢ်ငါလီၤ. နတၢ်တဟးဃ့အီၣ်ကျိၣ်ဃ့အီၣ်စ့ကန့ၣ်ဘၣ်ယၢၤ. အဃိသတးဒီးန့ၣ် အဝဲအံၤန့ၣ်ဒီး ကဲက့ၤဝဲဒၣ် တၢ်မၤလိတခါ လၢပဝဲဒၣ် ပှၤကညီအဂီၢ်က့ၤ ပှၤလၢအမၤစၢၤတၢ်မုာ်သ့ၣ်တဖၣ်အဂီၢ်က့ၤစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီးကဲဝဲဒၣ် တၢ်ကစီၣ်တခါလၢယဟံးန့ၢ်ဝဲဒၣ်လၢ Matichon Online လၢယဟံးန့ၢ် ဒီးယဟဲတဲပၠးဂုာ်က့ၤတံၤသကိးသ့ၣ်တဖၣ်န့ၣ်လီၤ. အဃိန့ၣ်ဒီးပှၤလၢအသူၣ်ဘၣ်သးသ့သ့ၣ်တဖၣ် ယဆိကမိၣ်သးလၢတၢ်ဒ်အံၤသ့ၣ်တဖၣ်ဒီး သုကဘၣ်ဆိကမိၣ်ကွၢ်ထံက့ၤအီၤတစဲးဖိ. အဝဲအံၤဒီးမ့ၢ်ဝဲဒၣ် မုၢ်ဃ့လီၤ အတၢ်ကစီၣ်လၢတနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.